မဆါအံၤ မၢ်ၡလါထီၣ် 11 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်ကီၢ်ဆၣ် လဲၤခးကစၢၢ်ဒီးသင်္ဃန်းညီနောင် လီၢ်ကဝီၤ လၢမဆါအံၤ မၢ်ၡလါထီၣ် 11 သီ ဂီၤခီ 12 နၣ်ရံၣ် မံးနံး 50 ဆၢကတီၢ်တဝီ, 1 နၣ်ရံၣ် မံးနံး 10 ဒီးတုၤလၢ 1 နၣ်ရံၣ် မံးနံး 50 ဆၢကတီၢ်တဝီ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် 12 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. မၠၣ်ဝတံၣ်ကီၢ်ဆၣ် ခလရ 275 သုးရ့ၣ်ပှၤသုးဖိသ့ၣ်တဖၣ်န့ၣ် သင်္ဃန်းညီနောင်ဒီး လဲၤခးကစၢၢ်တခီပၤ ခးဝဲလၢ drone သ့ၣ်တဖၣ်ဒီး ကျိဖးဒိၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. မၠၣ်ဝတံၣ်အဝ့ၢ်ဖီခိၣ်န့ၣ် မၢ်ၡလါထီၣ် 9 သီဒီးအသီ 10 အနံၤ 2 သီအတီၢ်ပူၤ ဝၤဆါတၢ်တၢ်လီၢ်ကဝီၤသ့ၣ်တဖၣ်ဒီး ဆၣ်သ့ၣ်တဖၣ်ဘၣ်တၢ်ပံးတဃာ်ဒီး ဝ့ၢ်ကိးညါပူၤ ဝၤဃ့ၢ်မှံဟးဖျိးအါထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးန့ၣ် ကဲထီၣ်လၢ ဆ့ၣ်ထီၣ်ယၤကစၢၢ် ဘီလီသၣ်မံယၤကစၢၢ် ဝ့ၢ်ရှဲအသဝီတခီပၤဒီး တၢ်ဒုးအမဲာ်သၣ်လဲၤထီၣ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 11 သီ မဆါအံၤဂီၤခီအဆၢကတီၢ် သင်္ဃန်းညီနောင် သုးမီၤစိရိၤအသုးဗျူဟာတခီပၤ တၢ်ဒုးအိၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် ဖါဆါကီၢ်ဆၣ် ဖါဆါကျဲအဒ့ဖး ဃိာ်တၢ်လုၢ်ခိၣ်တၢ်လီၢ်ကဝီၤ သုးမီၤစိရိၤပှၤသုးဖိဟဲအိၣ်တၢ်လီၢ်ကဝီၤန့ၣ် ကရ့ၣ်နံၣ်ပာ်ဖှိၣ်ပှၤသုးဖိသ့ၣ်တဖၣ် မၢ်ၡလါထီၣ် 9 သီအနံၤ ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသံကွံာ်အဂၤ 20 မၤန့ၢ်ဝဲလၢသုးမီၤစိရိၤပှၤသုးဖိအကျိ 17 ခိၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ဖါကၣ်ကီၢ်ဆၣ် ကသါကစၢၢ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ် KIA တီခိၣ်ရိၣ်မဲသုးပာ်ဖှိၣ်ပှၤသုးဖိသ့ၣ်တဖၣ် မၢ်ၡလါထီၣ်အသီ 10 မုၢ်ဃ့ၢ်လီၤ 1 နၣ်ရံၣ်ဒီးတုၤလၢဟါခီ 5 နၣ်ရံၣ်ဆၢကတီၢ် ဝၤနုာ်ဒုးဝဲဒီး တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 11 သီ မဆါအံၤဂီၤခီ 3 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိအသုးသၢလ့ၣ်ယဲၢ်စိ ဟဲလီၤတုၤဖဲနၢ်မီၣ်အသဝီကပၤ KIA ပာ်ဖှိၣ်ပှၤသုးဖိသ့ၣ်တဖၣ်အတၢ်ဒုးအီၤဒီး သုးမီၤစိရိၤပှၤသုးဖိအသုးသိလ့ၣ်တစိၤဟးဂီၤကွံာ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် 40 မမ 60 မမ ကျိဖးဒိၣ်ဒီးကျိဖိသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖီၣ်န့ၢ်ဝဲသုးမီၤစိရိၤပှၤသုးဖိအကဲတနီၤအိၣ်ဒီး သုးမီၤစိရိၤပှၤသုးဖိအသုးသိလ့ၣ်လွံၢ်စိန့ၣ် KIA ပာ်ဖှိၣ်ပှၤသုးဖိသ့ၣ်တဖၣ်လူၤဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. တုၤဟါခီအဆၢကတီၢ် ကသါကစၢၢ်တၢ်ဒုးအဃိ ဖါကၣ်သုးမီၤစိရိၤအသုးဗျူဟာလီၢ်ကဝီၤ အပှၤသုးဖိသ့ၣ်တဖၣ်ခးစိတၢ်လၢကသါကစၢၢ်တခီပၤ ဒီးအကျိဖးဒိၣ်အချံန့ၣ်လီၤတဲာ်လၢနၢ်မီၣ်အသဝီကိးညါပူၤအဃိ ပှ့ၢ်ထူစၣ် ခိၣ်မနံၣ် ပှၤမၤတၢ်ဖိခံဂၤဒီး သဝီဖိခံဂၤ ခဲလၢာ်ခဲဆ့လွံၢ်ဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲကချ့ၣ်ကီၢ်စဲၣ် KIO လီၢ်ခၢၣ်သး လိုင်ဇာအကပၤ သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ နီၢ်ရၤစ့ၣ်ခၣ်ဘှၣ်ကစၢၢ်သုးတၢ်လီၢ်ကဝီၤန့ၣ် KIA တီခိၣ်ရိၣ်မဲပာ်ဖှိၣ်ပှၤသုးဖိသ့ၣ်တဖၣ် မၢ်ၡလါထီၣ်အသီ 10 အနံၤ ဒုးဝဲဒီးမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢကချ့ၣ်ကီၢ်စဲၣ်လီၢ်ကဝီၤကိးညါပူၤ KIA ပှၤသုးဖိဒုးဝဲသၢသီအတီၢ်ပူၤန့ၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤအဒိၣ်အဆံး အသုးခီၣ်တၢ်လီၢ်ကဝီၤခဲလၢာ်ခဲဆ့ မၤန့ၢ်ဝဲအဖျၢၣ် 20 လံန့ၣ် ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် KIA ပာ်ဖှိၣ်ပှၤသုးဖိဒီးသုးမီၤစိရိၤပှၤသုးဖိအကဆူး ကချ့ၣ်ကီၢ်စဲၣ်လီၢ်ကဝီၤကိးညါပူၤ တၢ်ဒုးဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် ဟါခါအဝ့ၢ်ဖီခိၣ် သုးမီၤစိရိၤပှၤသုးဖိအဖီလာ် ပလဲးတဂၤန့ၣ် မၢ်ၡလါထီၣ်အသီ 10 အနံၤ စီၤတၢ်စုတၢ်ကဝဲၤ ဟဲဝဲနုာ်တၢ်ကပီၤလၢ CDF ဟါခါပှၤသုးဖိဒီး CDF ဟါခါပှၤသုးဖိအတၢ်မၤစၢၤအီၤစ့အကလီၢ် 50 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် သဝီသ့ၣ်တဖၣ်အကိးညါပူၤ မၢ်ၡလါထီၣ် 9 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် နသၣ်ကွ့ သုးမီၤစိရိၤအသုး တၢ်လီၢ်ကဝီၤအပှၤသုးဖိသ့ၣ်တဖၣ် တ့ၢ်လီၤမ့ၣ်ပိၢ်လၢ drone ခးလီၤတၢ်လၢကျိဖးဒိၣ် လီၤတဲာ်လၢ အီဘ့ၣ်စူၣ်အသဝီကိးညါပူၤအဃိ သဘျ့ကုန်းအသဝီ, ရေတံခွန်ကြီးအသဝီ, ရေတံခွန်လေးအသဝီ, အီဘ့ၣ်စူၣ်အသဝီ, အီၡံကုန်းအသဝီ, ဝဲတူၣ်အသဝီ, အညါစူၣ်အသဝီ, ငနွားစိန်အသဝီ, ရေနံကုန်းအသဝီ, နောင်ကုန်းအသဝီ, ရေလဲကညီသဝီ, ရေလဲပယီၤအသဝီ, ထီနုာ်ကုန်းအသဝီ, ယၤမျိအသဝီ, တမၤခီအသဝီ, တောင်စုမွဲထီၣ်သဝီ, တောင်စုမုၢ်လီၤနုာ်သဝီ, တမီမးအသဝီ, ယွၤကၠံအ့အသဝီ, ကျွန်းကုန်းအသဝီ, မယန်းစိန်ကြီးအသဝီ, မယန်းစိန်လေးအသဝီ, သဝီခဲလၢာ်ခဲဆ့ 22 ဖျၢၣ် ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 9 သီ မုၢ်နၤခီ 7 နၣ်ရံၣ် 21 မံးနံးဒီးတုၤလၢ 9 နၣ်ရံၣ် 17 မံးနံးဆၢကတီၢ် သုးမီၤစိရိၤပှၤသုးဖိအိၣ်လၢ ကုန်းချဝလီၢ်ကဝီၤ ခးလီၤတၢ်လၢကျိဖးဒိၣ် 13 ဖျၢၣ် လီၤတဲာ်လၢ ရေလဲအမုၢ်လီၤနုာ်သဝီ, ဝဲတူၣ်အမုၢ်လီၤနုာ်သဝီဒီး သင်္ဃန်းပင်အသဝီကိးညါပူၤ ပိၢ်ဖးထီၣ်အဃိ သဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ်အသီ 10 ဂီၤခီ အနၣ်ရံၣ် 10 38 မံးနံးဆၢကတီၢ် နၢ်သၣ်ကွ့သုးမီၤစိရိၤပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone လၢယ့နၢ်ကိအသဝီကိးညါပူၤ မ့ၣ်အူအီၣ်မ့ၣ်ပိၢ်လွံၢ်ဖျၢၣ်ဒီး သဝီဖိတံမၤမံၤအသး 54 နံၣ် ဘၣ်ဒိဘၣ်ထံးအိၣ်ဒီး ဟံၣ်သၢဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မုၢ်ဃ့ၢ်လီၤ 12 နၣ်ရံၣ် 13 မံးနံးဆၢကတီၢ် သုးမီၤစိရိၤပှၤသုးဖိတ့ၢ်လီၤမ့ၣ်ပိၢ်လၢအသီတဝီလီၤတဲာ်လၢယ့နၢ်ကိအသဝီကိးညါပူၤ ဒီးဟံၣ်တဖျၢၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲပကိကီၢ်ဒိၣ် မ့လးကီၢ်ဆၣ်လီၢ်ကဝီၤကိးညါပူၤ မၢ်ၡလါထီၣ် 7 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် မ့လးကီၢ်ဆၣ်ပကိယိမးလီၢ်ကဝီၤကိးညါပူၤ အ့ကး 1000 ဝးသူၣ်ပဟံၣ်ကၢတၢ်လီၢ်ကဝီၤအကပၤ သုးမီၤစိရိၤပှၤသုးဖိအသုးကျိၤ အပှၤသုးဖိ 120 အသုးကျိၤဟဲထီၣ်အဃိ သးယၤဝတံၣ်ကီၢ်ရ့ၣ် သုးရ့ၣ် 3802 သုးကျိၤယဲၢ်အပှၤသုးဖိ တကိၣ်သုးကျိၤပှၤသုးဖိအတၢ်ခီအခိၣ် အတၢ်ဒုးအီၤဒီးတၢ်ဒုးတံာ်တာ် 2 နၣ်ရံၣ်ဝံၤ သုးမီၤစိရိၤပှၤသုးဖိတခီပၤသံကွံာ်အဂၤ 20, PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးတဂၤအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 7 သီ ဟါခီ 5 နၣ်ရံၣ်ဆၢကတီၢ် မၠိၣ်ကၠီ စ့ၣ်ကၣ်လါ ယိမးသိလ့ၣ်ကျဲမုၢ်ခိၣ်အဖီခိၣ် ဟါယုၢ်ကျဲဆိၣ်တၢ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲဒီး သးယၤဝတံၣ်ကီၢ်ရ့ၣ် သုးရ့ၣ် 3802 သုးကျိၤယဲၢ်ပှၤသုးဖိ သုးကျိၤသၢပှၤသုးဖိ အတၢ်လဲၤဒုးအီၤလၢကျိဖးဒိၣ်ကျိဖိဒီး တၢ်ဒုးတံာ်တာ် 3 နၣ်ရံၣ်ဝံၤ သုးမီၤစိရိၤပှၤသုးဖိတခီပၤသံကွံာ်တဂၤဒီး ဘၣ်ဒိဘၣ်ထံးအိၣ်အါမးပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 8 သီ ဟါခီ 5 နၣ်ရံၣ်ဆၢကတီၢ် အ့ကး 1000 ဝးသူၣ်ပဟံၣ်တၢ်လီၢ်ကဝီၤအကပၤ သုးမီၤစိရိၤပှၤသုးဖိ အသုးကျိၤဟဲထီၣ်ဒီးခးဝံၤဝီၤဒၣ်လၢကျိဖးဒိၣ်အဃိ သးယၤဝတံၣ်ကီၢ်ရ့ၣ် သုးရ့ၣ် 3802 သုးကျိၤယဲၢ်ပှၤသုးဖိ တကိၣ်သုးကျိၤပှၤသုးဖိအတၢ်ဒုးအီၤဒီး တၢ်ဒုးတံာ်တာ် 4 နၣ်ရံၣ်ဝံၤ သုးမီၤစိရိၤပှၤသုးဖိတခီပၤသံကွံာ်အဂၤ 40 အိၣ်ပသ့ၣ်ညါဘၣ်န့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိ MA3 အကျိတခိၣ်, ကျိချံဒၢလွံၢ်ခါ 60 MM ကျိတခိၣ်, 60 MM မ့ၣ်ပိၢ်တဖျၢၣ်, ဃ့ၢ်လၢတၢ်မဲာ်ညါမ့ၣ်ပိၢ်တဖျၢၣ်, ဆဲးပီငါခံဖျၢၣ်ဒီး ဆိၣ်လၣ်တဘ့ၣ် ဒီးသုးတၢ်ပီးတၢ်လီသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အသုးကျိၤလၢကဟဲထီၣ်မၤစၢၤအီၤ ဟဲထီၣ်လၢမၢ်ၡလါထီၣ် 8 သီ မုၢ်နၤခီ 7 နၣ်ရံၣ်ဆၢကတီၢ် ဟါယုၢ်အသဝီ ဝၤဟ့ၣ်ကသံၣ်တၢ်လီၢ်ကဝီၤအကပၤ သးယၤဝတံၣ်ကီၢ်ရ့ၣ် သုးရ့ၣ် 3802 သုးကျိၤယဲၢ်ပှၤသုးဖိ တကိၣ်သုးကျိၤပှၤသုးဖိအတၢ်ခီအခိၣ်အတၢ်ဒုးအီၤအဃိ တၢ်ဒုးတံာ်တာ် 2 နၣ်ရံၣ်ဝံၤ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအါအဃိ က့ၤဂုၤကွံာ်အသးအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 9 သီ ဂီၤခီ 6 နၣ်ရံၣ်ဆၢကတီၢ် တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိလၢအသံအစိၣ်သ့ၣ်တဖၣ်န့ၣ် သးယၤဝတံၣ်ကီၢ်ရ့ၣ် သုးရ့ၣ် 3802 သုးကျိၤယဲၢ်ပှၤသုးဖိ တကိၣ်သုးကျိၤပှၤသုးဖိသ့ၣ်တဖၣ် ကဟဲဒိးန့ၢ်ဝဲတၢ်ဂီၤ ဟဲထီၣ်ဝဲတုၤဖဲခရံာ်ဖိတၢ်ဘါသရိာ်အကပၤ မဲၢ်ဒီး အဂီၤအကပၤတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဒီး PDF ပာ်ဖှိၣ်ပှၤသုးဖိသ့ၣ်တဖၣ် တၢ်ဒုးကဲထီၣ်ဒီး တၢ်ဒုးတံာ်တာ် 3 နၣ်ရံၣ်အတီၢ်ပူၤ သုးမီၤစိရိၤပှၤသုးဖိသံကွံာ်အဂၤ 20 ဒီး PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးခံဂၤအိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ်အသီ 10 မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် သုးရူးသူၣ်ဝဲဒၣ်ပဟံၣ်အကၢတၢ်လီၢ်ကဝီၤအကပၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်ဒီးတုၤဖဲ ပယီၤတၢ်သးခိၣ်အကပၤန့ၣ် သးယၤဝတံၣ်ကီၢ်ရ့ၣ် သုးရ့ၣ် 3802 သုးကျိၤယဲၢ်ပှၤသုးဖိ တကိၣ်သုးကျိၤပှၤသုးဖိအတၢ်ခီအခိၣ်တၢ်ဒုးအီၤဒီး တၢ်ဒုးတံာ်တာ် 1 နၣ်ရံၣ်တခီဝံၤ သုးမီၤစိရိၤပှၤသုးဖိတခီပၤ အပှၤသုးဖိလၢခးကျိဖးဒိၣ် သုးဖိခံဂၤန့ၣ် သံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ် 7 သီဒီးတုၤလၢအသီ 14 သီအတီၢ်ပူၤ တၢ်ဒုးကဲထီၣ်အိၣ်ဃုဝီဒီး သုးမီၤစိရိၤပှၤသုးဖိတခီပၤသံကွံာ် 83 ဂၤ, မၤန့ၢ်ဝဲလၢသုးမီၤစိရိၤပှၤသုးဖိ MA3 အကျိတခိၣ်, ကျိချံဒၢလွံၢ်ခါ, 60 MM အကျိတခိၣ်, 60 MM မ့ၣ်ပိၢ်တဖျၢၣ်, ဃ့ၢ်လၢတၢ်မဲာ်ညါမ့ၣ်ပိၢ်တဖျၢၣ်, ဆဲးပီငါခံဖျၢၣ်, ဆိၣ်လၣ်တဘ့ၣ်ဒီး သုးတၢ်ပီးတၢ်လီအဂၤသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. PDF ပာ်ဖှိၣ်ပှၤသုးဖိတခီပၤ ဘၣ်ဒိဘၣ်ထံးသၢဂၤအိၣ်န့ၣ်လီၤ. မ့လးကီၢ်ဆၣ်လီၢ်ကဝီၤကိးညါပူၤ ပကိယိမးအကိးညါပူၤ သုးမီၤစိရိၤပှၤသုးဖိဒီး PDF ပာ်ဖှိၣ်ပှၤသုးဖိကဆူးတၢ်ဒုးကကဲထီၣ်အိၣ်အဃိ ယိမးလီၢ်ကဝီၤကိးညါပူၤ လီၢ်ကဝီၤဝၤအီၣ်တၢ်ဖိသ့ၣ်တဖၣ်ဘၣ်သူ လဲၤက့ၤတဂ့ၤန့ၣ် သးဝဲဒံကီၢ်ရ့ၣ် သုးရ့ၣ် 3802 သုးကျိၤယဲၢ်ပှၤသုးဖိ ဟ့ၣ်အီၤတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မၢ်ၡလါထီၣ် 11 သီ ဂီၤခီ 4 နၣ်ရံၣ်ဆၢကတီၢ် ဆၣ်အူအဝ့ၢ်ဖီခိၣ် ဆၣ်ကဆီတခီပၤ သုးမီၤစိရိၤပှၤသုးဖိဟးဆှဲးဒၣ်ဒီး ဖဲဂီၤခီ 8 နၣ်ရံၣ် မံးနံး 40 ဆၢကတီၢ်န့ၣ် BLDF ချောင်း ပှၤသုးဖိအတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်ဒိဘၣ်ထံးတနီၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ဘူတလ့ၣ်ကီၢ်ဆၣ် မၢ်ၡလါထီၣ် 11 သီ ဂီၤခီ 6 နၣ်ရံၣ်ဆၢကတီၢ် ဘူတလ့ၣ်ကီၢ်ဆၣ် ဆၣ်ကဆီတခီပၤ စံဒီအသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဝၤနုာ်ခးဝ့ၤဝီၤတၢ်ဒီး ဒူဖိသဝီဖိသံကွံာ်တဂၤ ဘၣ်ဒိဘၣ်ထံးခံဂၤဒီး သုးမီၤစိရိၤပှၤသုးဖိသ့ၣ်တဖၣ် သဝီကိးညါပူၤ ဟံၣ် 13 ဖျၢၣ် ကျီၢ်တဲကူ 12 ဖျၢၣ် ဒၢးအုးကွံာ်ဝဲလၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိန့ၣ် ဝၤနုာ်ဝဲလၢစံဒီအသဝီကိးညါပူၤ အခဲအံၤတဝီမံပၢ်န့ၣ် ဝၤနုာ်ဝဲအိၣ်လံယဲၢ်ဝီလံဒီး ဒၢးအုးကွံာ်ဝဲဟံၣ်ခဲလၢာ်ခဲဆ့အိၣ်အဖျၢၣ် 160 လံန့ၣ် ပသ့ၣ်ညါဘၣ်န့ၣ်လီၤ. မၢ်ၡလါထီၣ်အသီ 10 အနံၤ ကီၢ်ပယီၤဒီတဘ့ၣ် သုးမီၤစိရိၤပှၤသုးဖိဖီၣ်လီၤစုသံအိၣ် 13 ဂၤ, ဝၤနုာ်တၢ်ကပီၤတဂၤဒီး ဘၣ်တၢ်ဖီၣ်န့ၢ်အီၤအကဲအိၣ်လွံၢ်ဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢစကဲၣ်ကီၢ်ဒိၣ် ဝဲလဲၣ်အဝ့ၢ် နွံဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.